ကဲ ဂီၤနံၤဟါနၤလၢအဂ့ၤ တမူတကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤညါအဂီၢ် အဃိသတးဒီး တနံၤညါအံၤန့ၣ် ကတဲဝဲဒၣ် တၢ်ကစီၣ်တကဲးဖိန့ၣ်လီၤ. တၢ်ကစီၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, တၢ်ကစီၣ်န့ၣ် တၢတၢတခါန့ၣ် အဝဲ ပယီၤအပှၤသံဝဲ 80 ဘျဲၣ်, ဒီး PDF ဘၣ်ကဖသ့ၣ်တဖၣ်န့ၣ် မၤလၤမၤကပီၤလိာ်အသးန့ၣ်လီၤ. တခါ, ဒီးဆူညါတခါန့ၣ် အဝဲ ပကတဲဒ်လဲၣ် တၢ်ဆၢကတီၢ်ခဲအံၤန့ၣ် ဘူးထီၣ်လၢ ရွေးကောက်ပွဲ အဃိသတးန့ၣ် ပယီၤစးထီၣ်ဝဲဒၣ် တၢ်ရဲၣ်တၢ်ကျဲၤလၢအသီလံန့ၣ်လီၤ. ပျၢ်လီၤဝဲဒၣ် နိုင်ငံရေးအကျဉ်းသား, ပှၤဘၣ်ထီၣ်ဘၣ်တာ်သ့ၣ်တဖၣ်န့ၣ်လီၤ. တခါ, ဒီးဆူညါတခါန့ၣ် အဝဲပယီၤအသုး ဘၣ်နီၤ, ပယီၤအသုးဘၣ်ဃးဒီး တၢ်လဲၤကဒါက့ၤလၢမူကိးမူမ့ၣ်န့ၣ် ယအဲၣ်ဒိးက့ၤတဲဖျါထီၣ်ဒၣ်တကဲးန့ၣ်လီၤ. ဒီးဆူညါတခါန့ၣ် အဝဲမ့ၢ်လဲးပာ်မ့ၢ်နီၤ, မ့ၢ်လဲးပာ် အသဝီတၢ်ဂ့ၢ်တၢ်ကျိၤလၢ အကဲထီၣ်အသးန့ၣ် ပယီၤသုးသ့ၣ်တဖၣ်န့ၣ် ခဲအံၤန့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးန့ၣ် အဝဲစးထီၣ်ထံရူၢ်ကီၢ်သဲးလံန့ၣ်လီၤန့ၣ် ပကဘၣ်သ့ၣ်ညါဆိ, ဒီးပကတဲလၢ မ့ၢ်လဲးပာ်တၢ်ဒုးတၢ်ယၤကဲထီၣ်ဒီး ပှၤလၢအမၤစၢၤအီၤသ့ၣ်တဖၣ်န့ၣ် မတၤလဲၣ်န့ၣ် ပအဲၣ်ဒိးတဲအါထီၣ်တကဲးဖိ. ဒီးဆူညါတခါန့ၣ် ယအဲၣ်ဒိးတဲလၢ အဝဲ ပယီၤ အသုးမီၤစိရိၤကမၤဝဲဒၣ် ရွေးကောက်ပွဲ ဝဲန့ၣ် အဝဲ USDP အပၣ်တံၣ်ခိၣ် စံးဝဲဒၣ်လၢ သုမ့ၢ်တပာ်လီၤဒီးသုးန့ၣ် တမ့ၢ်လၢတၢ်ကဲထီၣ်ဘၣ်န့ၣ် ပအဲၣ်ဒိးတဲအါထီၣ်အဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယအဲၣ်ဒိးတဲလၢ ပယီၤအသုး လၢ KO တခီပၤမ့ၢ်နီၤ, KO တပၤန့ၣ် အဝဲ ထိဝဲဒၣ်သုးကျိၤ ဒိၣ်ဒိၣ်မုၢ်မုၢ်အဆၢကတီၢ်န့ၣ် ထိဝဲဒၣ်သုးကျိၤန့ၣ် အိၣ်ဝဲဒၣ်လၢ ပှၤ ခီပညီန့ၣ် အိၣ်ဝဲဒၣ်ပှၤကအိၣ်ဝဲဒၣ်ပှၤ 80 ပကတဲလဲၣ်န့ၣ် ပှၤ 180 ပာ်ဒီးဖၠူၣ်စီထံန့ၣ်လီၤ. ဒီးလၢအဖဲဝဲဒၣ်ထိဝဲဒၣ်သုးကျိၤအဆၢကတီၢ်န့ၣ် ပထံၣ်ဘၣ်လၢ KO ဘၣ်ကဖဒီး UG သ့ၣ်တဖၣ် ပာ်ဖှိၣ်လိာ်အသး ဒီးဟ့ၣ်လီၤအတၢ်ကစီၣ် ဒီးအဝဲန့ၣ်န့ၣ် ခိးလီၤဝဲခိၣ်ကၠါမူနါမူဝံၤဒီး အဝဲန့ၣ်န့ၣ် ပယီၤ အသုးကျိၤသ့ၣ်တဖၣ်န့ၣ် ထိဝဲဒၣ်အဆၢကတီၢ်ဒီး ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် နုာ်လီၤခးဝဲဒၣ်မူးမူးနီၢ်နီၢ် အဘူးဘူးတံၢ်တံၢ်ဒီးပယီၤန့ၣ် တၢ်ဒုးကဲထီၣ်ခံဘျီဒီး ပှၤခးမၤဒၣ်လၢပယီၤန့ၣ် ကသံဝဲဒၣ် 80 ဘျဲၣ်, ဒီးကျိခီန့ၣ် ပှၤမၤန့ၢ်အတၢ်န့ၣ် ကအိၣ်ဒၣ်ဖဲအခိၣ် 40 အကပိာ်ကပၤန့ၣ်လီၤ. အဝဲန့ၣ်တခါ ဒီးပထံၣ်ဘၣ်လၢနံၣ်တပၤနာ်က့န့ၣ် တၢ်ဒုးတၢ်ယၤန့ၣ်ဆူၣ်ဝဲဒၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤ တခါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ တၢ်ကစီၣ်တခါန့ၣ် ယဟံးန့ၢ်လၢ ခေတ်သစ် Media န့ၣ်လီၤ. တၢ်ကစီၣ်န့ၣ် ကွဲးလီၤဒၣ်ဘၣ်ဃးဒီးသုးခိၣ်တၢ်ဖိကၠီၣ်အဂ့ၢ်အကျိၤန့ၣ်လီၤ. တဲဝဲဒၣ်ဒ်လဲၣ်န့ၣ် ခီပညီ သုးခိၣ်တၢ်ဖိကၠီၣ်ဟီန့ၣ် ခီဖျိလၢတၢ်ကွၢ်ဆၢၣ်မဲာ်အကလုာ်ကလုာ်လၢခိၣ်မံတၢ်အိၣ်ဖှိၣ်အဃိသတးန့ၣ် အဝဲ ကဲထီၣ်တၢ်ကွၢ်ဆၢၣ်မဲာ်တၢ်ကီတၢ်ခဲဖးဒိၣ်လၢအဂီၢ် လၢတူၢ်ဝဲတန့ၢ်တူၢ်ဝဲတသ့ဘၣ်အဖီခိၣ်န့ၣ် အဝဲက့ၤကွဲးဝဲဒၣ်ခီပညီန့ၣ် ပှၤလၢအတူၢ်ဘၣ်တၢ်နးတၢ်ဖှီၣ်လၢမူကိးဒီးမူမ့ၣ်သ့ၣ်တဖၣ်န့ၣ် အဝဲန့ၣ်န့ၣ် ဃ့ကညးဝဲဒၣ်အီၤတခါ, ဒီးစံးဝဲဒၣ်လၢတၢ်လီၢ်လၢမူကိးမူမ့ၣ်န့ၣ် လၢပျၢၤလၢကစၢၢ်န့ၣ် မ့ၢ်ဒၣ်ဝဲတၢ်လီၢ်တၢ်ကျဲလၢပ တအီပလီၢ်အိၣ်ဝဲဒၣ်န့ၣ်လီၤ. နာ်က့န့ၣ် မုၢ်တနံၤန့ၣ် ကကဲထီၣ်လၢတအီပလီၢ်တၢ်လီၢ်န့ၣ် အဝဲန့ၣ်နသးနာ်ဒ်န့ၣ်, ဘၣ်ဆၣ်နာ်က့လၢတၢ်အိၣ်သးတၢ်ကီတၢ်ခဲအကလုာ်ကလုာ်အဃိသတးဒီး အဝဲဟ့ၣ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါ ဟ့ၣ်စ့ၢ်ကီးဝဲဒၣ်တၢ်လၢ အဝဲန့ၣ်န့ၣ် ဝ့ၢ်လၢအပၢန့ၢ်ဝဲဒၣ်သ့ၣ်တဖၣ်ခဲလၢာ်န့ၣ် အဝဲစံးဝဲဒၣ်လၢ ပယီၤ ခီပညီန့ၣ် ပှၤလၢအတူၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ် ဒ်ပတဲဒၣ်လၢ CDM မ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် အဝဲ မ့ၢ်လဲၤအိၣ်ကဒုဖဲန့ၣ်န့ၣ် အိၣ်ဝဲဒၣ်သ့လီၤန့ၣ် အဝဲဟ့ၣ်ဝဲစ့ၢ်ကီးမၤဆဲးန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢပှၤလၢအဆိၣ်အီၤထုအီၤသ့ၣ်တဖၣ်ဒု အဂီၢ်ဒု တဲဝဲဒၣ်လၢအိၣ်ဝဲဒၣ်အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်သးဃ့ကညးဘၣ်အီၤလီၤ. မုၢ်တနံၤဒီး အဝဲမူကိးဒီးမူမ့ၣ်န့ၣ် သးနာ်တပှၢ်တၢၢ်လၢ ကကဲထီၣ်ဝဲဒၣ်လၢ TNLA ပကတဲလၢတအီပလီၢ်အတၢ်လီၢ်န့ၣ် အဝဲစံးဘၣ်ဝဲဒၣ် လိၣ်မူကိးယဲၢ်အပူၤအတၢ်ကစီၣ်အပူၤ ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ မ့ၢ်လဲးပာ်အတၢ်ဂ့ၢ်လီၤ. မ့ၢ်လဲးပာ်တၢ်ဂ့ၢ်န့ၣ် ယဟံးန့ၢ်လၢ ခေတ်သစ် Media လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးဒ်လဲၣ်န့ၣ် ပယီၤအသုးလၢအဟူးဂဲၤဝဲဒၣ် ဒီးပယီၤအသုးလၢအအိၣ်ဝဲဒၣ် ဖဲပလိသ့ၣ်တဖၣ်န့ၣ် အဝဲပကတဲလၢမ့ၢ်လဲးပာ်သဝီကပၤ န့ၣ် ပယီၤအသုးသ့ၣ်တဖၣ်န့ၣ် ထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်လီၤ. ဒီးဖဲလၢအထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်အဆၢကတီၢ်န့ၣ် အဝဲခးဝဲဒၣ်ကျိ ခးဝဲဒၣ်ဝးန့ၣ်လီၤ. ဒီးဖဲလၢခးကျိခးဝးအဆၢကတီၢ်န့ၣ် အဝဲပယီၤသုးခးကျိသ့ၣ်တဖၣ်န့ၣ် လဲၤလီၤတ့ၢ်ဝဲဒၣ်လၢယိၤကီၢ် ဒီးပထံၣ်ဘၣ်လၢယိၤအသုး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟ့ၣ်စ့ၢ်ကီးဝဲဒၣ်တၢ်ကစီၣ်ဆူ ပယီၤအသုး လိၤလိၤလၢတဘၣ်ခးဝဲဒၣ်လီၤတ့ၢ်ဝဲဒၣ်လၢသးထံသးကီၢ်ပူၤတဂ့ၤဘၣ်န့ၣ်လီၤန့ၣ် အဝဲကွဲးပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် လၢအတၢ်ကွဲးပာ်ဖျါဒ်န့ၣ်အဃိသတးဒီး ယိၤအသုးစ့ၢ်ကီးန့ၣ် မၤပှဲၤထီၣ်ကဒါက့ၤဝဲဒၣ်အသုးလၢထံဆၢကီၢ်ဆၢသ့ၣ်တဖၣ် ဒ်သိးလၢအဝဲန့ၣ်န့ၣ် အတၢ်ဘံၣ်တၢ်ဘၢအဂီၢ်န့ၣ်လီၤ. အဝဲတခါ ဒီးလၢမၤပှဲၤဝဲဒၣ်ထံဆၢကီၢ်ဆၢဒ်န့ၣ်အဃိသတးဒီး ပယီၤအသုး မ့ၢ်နီၤ ပယီၤအသုးသ့ၣ်တဖၣ်စ့ၢ်ကီးန့ၣ် ပှၤလၢအမၤစၢၤအီၤန့ၣ်မတၤလဲၣ်န့ၣ် အဝဲန့ၣ် ပယီၤလၢအအိၣ်ဝဲဒၣ်လၢ သင်္ကန်းညီနောင် ဗျူဟာ မ့ၢ်ဂ့ၤ, စွယ်တော်ကုန်း မ့ၢ်ဂ့ၤ, ဒီးလၢနံၣ်ခိၣ်ငါမ့ၢ်ဂ့ၤ သ့ၣ်တဖၣ်န့ၣ် ခးကၠိဝဲဒၣ်တၢ် ဒိၣ်ဒိၣ်မုၢ်မုၢ် အါအါဂီၢ်ဂီၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ပယီၤန့ၣ် လၢအခီၣ်ထံးန့ၣ် ခီဖျိလၢတတ့ၢ်တဖျုတပျိးဘၣ်အဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲ ဒီးကဲထီၣ်ဝဲဒၣ်တၢ်တံာ်တာ်လၢတၢ်ပၢၢ်ဆၢအဂီၢ်, ဒီးကဲထီၣ်ဝဲဒၣ်တၢ်မၤဟးဂီၤဝဲဒၣ် တၢ်ပၢၢ်ဆၢအသိသ့ၣ်လၤကပီၤန့ၣ်မ့ၢ်ဒၣ်နံၣ်ခိၣ်ငါန့ၣ်လီၤ. နံၣ်ခိၣ်ငါန့ၣ်နီၢ်နီၢ် ပကမၤဖျိကွံာ်ဝဲဒံးဒံးဘၣ်လီၤ. ဘၣ်ဆၣ်သနာ်က့ ခီဖျိလၢတၢ်ကီတၢ်ခဲ တၢ်တာ်တၢ်လၢအကလုာ်ကလုာ် လၢအမ့ၢ်ဝဲဒၣ် BGF အဃိသတးဒီး နံၣ်ခိၣ်ငါန့ၣ် ပှၤတမၤဖျိအီၤ ပှၤဖျိလံတဘျီလံ. ဘၣ်ဆၣ်သနာ်က့န့ၣ် အဝဲန့ၣ်န့ၣ် က့ၤဆီလီၤကဒါက့ၤအသးဒီး အဝဲန့ၣ်ကဲထီၣ်စ့ၢ်ကီးဝဲဒၣ်တၢ်တာ်တၢ်ဖးဒိၣ်တခါလၢတၢ်ပၢၢ်ဆၢအဂီၢ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ် ဘၣ်ဃးလၢ ကၠီၣ်ခဲတၢ်ဂ့ၢ်တၢ်ကျိၤ ကၠီၣ်ခဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲအံၤန့ၣ် အဝဲဖျါထီၣ်ဝဲဒၣ်တခါခံခါမ့ၢ်နီၤ အမဲရကၤ FBI ဒီး Task Force ပာ်ဖှိၣ်လိာ်သးဒီးဃုဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဖျါထီၣ်ဝဲဒၣ်တခါခံခါန့ၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤလၢအဝဲန့ၣ် Task Force ဒီး FBI ပာ်ဖျါထီၣ်န့ၣ်အိၣ်တခါ, ပာ်ဖျါထီၣ်န့ၣ် တၢ်မနုၤလဲၣ်န့ၣ် အဝဲဘၣ်ဃးလၢကိးဝဲဒၣ်လၢ application လၢအဝဲန့ၣ် Apple application န့ၣ် အ phone န့ၣ်အိၣ်တခါ, ဘၣ်ဃးလၢ crypto ပှၤဆှၢစ့အမ့ၢ် ပှၤလံၣ်အီၣ်စ့သိး investment သ့ၣ်တဖၣ်န့ၣ် အဝဲ ခီပညီန့ၣ် တဘျီတခီၣ်န့ၣ် တၢ်ဂဲၤလိာ်ကွဲန့ၣ် မ့ၢ်အိၣ်ပှၤထံၣ်ဘၣ်ဒ်သိးလၢ ပှၤကညီမ့ၢ်ပှၤဟးမၤလၢ game ပူၤတဲဝဲဒၣ် နမၤဝဲဒၣ် အဝဲန့ၣ် program application တခါအံၤန့ၣ် အဝဲကန့ၢ်စ့ထဲလဲၣ်ထဲလဲၣ် တလါန့ၣ်ကန့ၢ်စ့ထဲလဲၣ် ပှ့ၤန့ၣ်ပှ့ၤန့ၣ်ပှ့ၤန့ၣ် ဟးမၤအါထီၣ်အါထီၣ်ဒီးပှၤတနီၤနီၤန့ၣ် အဝဲလဲၤ join ဃုာ်ဝဲဒၣ်ဒီးအဘၣ် ဒီးစ့ဝးန့ၢ်ဝဲဒၣ် ဒီးပှၤလဲၤထုးထီၣ်ဝဲဒၣ် စ့လၢအဘၣ်ပူၤန့ၣ်လီၤန့ၣ် အဝဲတၢ်ကစီၣ်တနီၤနီၤန့ၣ် ပာ်ဖျါဒၣ်ဒ်န့ၣ် ဒီးလၢတၢ်ကစီၣ်ပာ်ဖျါဒၣ်ဒ်န့ၣ်အဃိသတးန့ၣ်န့ၣ် FBI ဒီး Task Force န့ၣ် အဝဲကျဲးစၢးမၤဟးဂီၤကွံာ်ဝဲဒၣ် ဘၣ်ဃးလၢအဝဲ crypto အဝဲန့ၣ် application တခါန့ၣ် ဒီးလၢမၤဟးဂီၤကွံာ်ဝဲဒၣ်ဝံၤတဘျီဃီန့ၣ် ပထံၣ်ဘၣ်လၢ အဝဲန့ၣ်ဘိးဘၣ်သ့ၣ်ညါလီၤစ့ၢ်ကီးလၢဟီၣ်ခိၣ်ချၢ ဒီးပှၤသ့ၣ်တဖၣ်န့ၣ် အမဲရကၤန့ၣ်မ့ၢ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ ဒ်သိးပကတဲလၢ အဝဲန့ၣ် Facebook Meta မ့ၢ်နီၤ Facebook Meta န့ၣ် မ့ၢ်ဝဲဒၣ်မတၤလဲၣ်န့ၣ် မ့ၢ်ဝဲဒၣ် Zuckerberg မ့ၢ်နီၤ Zuckerberg န့ၣ် အဝဲအိၣ်ဝဲဒၣ်လၢအမဲရကၤ အဃိသတးဒီး အဝဲလၢတၢ်ရဲၣ်တၢ်ကျဲၤဝဲအပူၤန့ၣ် အဝဲတဘျီဃီန့ၣ် ပှၤ ခီပညီန့ၣ် ပှၤထုးထီၣ် ခီပညီန့ၣ် ပအဲၣ်ဒိးတဲလဲၣ် လၢပှၤရဲၣ်ပှၤကျဲၤဝဲဒၣ်ဒ်တဘျီဃီန့ၣ် အဝဲသ့ၣ်တဖၣ်န့ၣ် ထုးထီၣ်လံာ်ထုးထီၣ်လဲၢ်ဝံၤဒီး ဒုးသ့ၣ်ညါလီၤဝဲဒၣ် Facebook company တုၤလၢ company ဘျီန့ၣ် အဝဲပှၤလၢအ တၢ်ကစီၣ်ပာ်ဖျါဒၣ်လၢ Facebook company န့ၣ် ပှၤလၢအပာ်ထွဲပာ်ဃုာ်ပာ်ဂီၢ် လၢအဝဲန့ၣ် application အဝဲအံၤ အကျါအ Facebook သ့ၣ်တဖၣ်န့ၣ် အဝဲပှၤမၤဟးဂီၤဝဲဒၣ် Facebook ပှၤ hack အီၤမ့ၢ်နီၤ ပှၤမၤဟးဂီၤဝဲခဲလၢာ်န့ၣ် အိၣ်ဝဲဒၣ်အဖျၢၣ် 2000 ဘျဲၣ်န့ၣ်လီၤန့ၣ် အဝဲတၢ်ကစီၣ်တနီၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပကတဲပှၤလၢအသူ Facebook သ့ၣ်တဖၣ် ဒ်သိးပှၤဂဲၤလိာ်ကွဲ game မ့ၢ်ဂ့ၤ ပှၤဂဲၤလိာ်ကွဲဒၣ် application လၢ နမ့ၢ် install လီၤဝဲဒၣ် file တခါအံၤန့ၣ် နစ့ကန့ၢ်ဝဲဒၣ်တလါထဲလဲၣ် တလါထဲလဲၣ်န့ၣ် အဝဲမ့ၢ်စ့ၢ်ကီးဝဲဒၣ်တၢ်တခါလၢ အဝဲ scam တနီၤနီၤန့ၣ် scam အိၣ်စ့ၢ်ကီးမ့ၢ်နီၤ အဝဲန့ၣ်တခါ ဒီးပထံၣ်ဘၣ်လၢအပူၤကွံာ်န့ၣ် ဒ်သိးပှၤဂဲၤဝဲဒၣ်အကိးဝဲဒၣ်လၢ Julia မ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် ယတကိးသ့ၣ်တဖၣ်န့ၣ် ဂဲၤဝဲဒၣ်န့ၣ်အိၣ် ခီပညီန့ၣ် နဃုနၤတဂၤန့ၣ် ပၢလီၤ 40000 နဃုမညီမ့ၢ်ဘၣ်ဂၤ 40000 န့ၣ် ကန့ၢ်က့ၤတလါထဲလဲၣ် တလါထဲလဲၣ် တၢ်တလါန့ၣ်န့ၣ် အဝဲ ပကတဲလၢအဝဲလဲၤ ကျိးလိာ်အသး ဒီးအဝဲန့ၣ် လဲၤကဒါက့ၤဆူ application အ phone ခီပညီန့ၣ် လဲၤတဆီတဆီတဆီဒီးအဝဲန့ၣ်န့ၣ် ပှၤရှုံးဂ့ၤလၢတၢ်ဂ့ၢ်န့ၣ်အိၣ်မ့ၢ်နီၤ ဒ်သိးအမဲရကၤန့ၣ် ထံဒိၣ်ကီၢ်လဲၢ်ပထံၣ်ဘၣ်လၢ ပုၢ်ဖိဝဲၢ်ဖိတနီၤလၢ investment လီၤဝဲဒၣ်လၢ ပကတဲလၢတၢ် စ့တိၢ်လီၤသ့ၣ်တဖၣ်န့ၣ် အရှုံးကွံာ်ဝဲန့ၣ် အိၣ်စ့ၢ်ကီးဝဲဒၣ်လီၤန့ၣ် အဝဲတၢ်ကစီၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီ လၢကြၢးလၢဘၣ်ပလီၢ်ပသး လၢတၢ်ဂ့ၢ်အကလုာ်ကလုာ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲန့ၣ် ဘၣ်ဃးလၢစကဲ, စကဲန့ၣ် အဝဲတၢ်ကစီၣ်ပာ်ဖျါလီၤ. ဒ်သိးမၠးဝတံၣ်စကဲန့ၣ် အဝဲ ခီဖျိလၢသုးတၢ်နုာ်လီၤဝဲဒၣ်လၢမၠးဝတံၣ် ဒီးအဝဲန့ၣ် ရွှေကုက္ကို အဃိသတးန့ၣ်ဒီး ပကတဲလၢအထံၣ်သမါမ့ၢ်ဂ့ၤ စကဲအခိၣ်အနၢ်သ့ၣ်တဖၣ်မ့ၢ်ဂ့ၤန့ၣ် ပထံၣ်ဘၣ်လၢ BGF တဖၣ်န့ၣ် ပာ်ခူသူၣ်န့ၣ် အိၣ်တၢ်ကစီၣ်ပာ်ဖျါဒၣ်. ဒ်သိးပကတဲကစံးလၢဒၣ်ဆူအဝဲန့ၣ် မီၢ်ဖိက့ၣ် ပကတဲလဲၣ် မီၢ်ဖိက့ၣ် အဆၢခိၣ်ဆၢလာ်ဖဲန့ၣ်န့ၣ် အဝဲတၢ်ကစီၣ်ပာ်ဖျါဒၣ်လၢအဝဲန့ၣ်န့ၣ် ဟဲက့ၤအိၣ်ခူသူၣ်ဝဲဒၣ်ဖဲန့ၣ်အိၣ် ဒီးတကးဒံးဘၣ်လၢသ့ၣ်ကတံၢ် ဒီးလၢအဝဲန့ၣ်န့ၣ် သ့ၣ်ကတံၢ်စ့ၢ်ကီးန့ၣ် အဝဲန့ၣ်န့ၣ်အိၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. အဃိသတးဒီး အိၣ်ထဲလဲၣ်တအိၣ်ထဲလဲၣ်လၢတၢ်မၤမူမၤသကိးဒီးပထံၣ်ဘၣ်လၢ BGF နာ်က့န့ၣ် အဝဲသ့ၣ်တဖၣ်သုးဂံၢ်ဘါန့ၣ်ဖးဆူညါ ဒီးမ့ၢ်ကဟုကယာ်ဝဲဒၣ်လၢတကဝီၤတကဝီၤ မ့တမ့ၢ်ဘၣ်လၢ ပယီၤမၤဝဲတ့ၢ်တ့ၢ်ဒီး တမ့ၢ်လၢအဝဲန့ၣ်န့ၣ် အလီၤမၢ်ကသ့ဘၣ်မ့ၢ်နီၤ. ဘၣ်ဆၣ်နာ်က့ဟီန့ၣ် ထဲတမံၤခီန့ၣ် လၢပှၤစကဲးဒၣ်န့ၣ် အဃိသတးဒီး ပထံၣ်ဘၣ်လၢ ကီၢ်ပယီၤပဒိၣ်န့ၣ် ကပာ်ထွဲဒီဒူၣ်ဒီထၢလီၤ. လၢတၢ်ဖံးတၢ်မၤဒ်အံၤအဃိသတးန့ၣ်မ့ၢ်နီၤ အဝဲန့ၣ်ဒီး မ့ၢ်တၢ်တခါလၢအလီၤသးဘၣ်ဒိဒိၣ်မး. ခီပညီန့ၣ် နတဲနကမၤလီၤမၢ် နမၤလီၤမၢ်လီၤဖဲထံဆၢကီၢ်ဆၢန့ၣ် တမ့ၢ်တၢ်နီတမံၤဘၣ်. ပယီၤမ့ၢ်က့ၤမၤဒၣ်အသိးလၢဝ့ၢ်တကူၣ်ဂ့ၤ လၢမၤတလ့ဂ့ၤ လၢအလဲၣ်မ့ၢ်ဂ့ၤန့ၣ် မတၤတဂၤမးန့ၣ် လဲၤဃုသ့ၣ်ညါတဘူၣ် မတၤတဂၤမးလဲၤဃုသ့ၣ်ညါတသ့ဘၣ်. တၢ်သ့ၣ်တဖၣ်န့ၣ်ခီန့ၣ် အဝဲ နကဘၣ်သ့ၣ်ညါအီၤ လီၤတံၢ်လီၤဆဲး လၢအဝဲန့ၣ်န့ၣ် အခိၣ်ဂ့ၤအိၣ်ဖဲလဲၣ် အခိၣ်သ့ၣ်အိၣ်ဖဲလဲၣ်မ့ၢ်နီၤ. မ့မ့ၢ်လၢထံဆၢကီၢ်ဆၢန့ၣ် ယၤတဂၤန့ၣ် မါန့ၣ် ယတထၢနုာ်အီၤလၢယခိၣ်နူာ်ဘၣ် နတၢ်မၤတၢ်ဟီန့ၣ် အမိၢ်ပှၢ်အိၣ်ဖဲလဲၣ် အခီၣ်ထံးအိၣ်ဖဲလဲၣ် အခီၣ်ဘိအိၣ်ဖဲလဲၣ်အီၤဒီး မ့ၢ်တၢ်တခါလၢပဘၣ်ကြၢးပာ်သူၣ်ပာ်သးန့ၣ်လီၤ. မ့ၢ်ကညီဖိလီၤလၢအအိၣ်ဘၣ် ပကတဲဒ်သိးလၢ မၠးဝတံၣ် ရွှေကုက္ကို ခ့ခ့ဖး ကၠီခဲ သ့ၣ်တဖၣ်န့ၣ်မ့ၢ်ဒၣ်တၢ်ဘျဲၣ်တၢ်စဲၣ် ဒီးမ့ၢ်ဒၣ်တၢ်ပံတူၢ်နုၢ်ပံတနံၤ လၢအဝဲန့ၣ်န့ၣ် ပကတဲလၢ ထံဆၢကီၢ်ဆၢလီၤမ့ၢ်နီၤ. မ့မ့ၢ်လၢတၢ်ခၢၣ်သးန့ၣ် ကအိၣ်ဒၣ်လၢပယီၤဝဲ မ့ၢ်အဒိန့ၣ် မ့ၢ်မၤဝဲဒၣ်ဒ်သိးလၢအဝဲန့ၣ် ပကတဲအကပစစဲယိာ် လၢမတၤတဂၤမးန့ၣ် လဲၤမၤဘူၣ်အီၤတဘူၣ်တပျဲလၢထံဖိကီၢ်ဖိနာ်က့န့ၣ် မ့ၢ်မၤဖဲန့ၣ် နမၤတသ့သ့ နမၤတဘၣ်ဘၣ်. အဝဲန့ၣ်ဟီဒီးမ့ၢ်တၢ်တခါလၢ နကဘၣ်ကွၢ်ထံ ကွၢ်ဆိကမိၣ်အီၤ ဒီး ပဲာ်ထံနီၤဖးန့ၣ်လီၤန့ၣ် အဝဲတၢ်တခါလၢပကဘၣ်ဆိကမိၣ်တခါ. ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်လၢအရ့ဒိၣ်ကတၢၢ်န့ၣ် မနုၤလဲၣ်န့ၣ် ပယီၤအသုးမီၤစိရိၤန့ၣ် ခဲအံၤန့ၣ် ဟူးဂဲၤဝဲဒၣ်လၢ ထံရူၢ်ကီၢ်သဲးအကလုာ်ကလုာ်လီၤ. အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်လၢအဆၢမုၢ်တနံၤန့ၣ် မၤလၢအစၢ်, မၤလၢအဆူၣ်မုၢ်တနံၤ မၤလၢအစၢ်, ဒီးမၤလၢအသူမုၢ်တနံၤ မၤလၢအဝါ, လၢမၤလၢအသူအဝါဒ်အဃိသတးဒီး အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢအဝဲဂဲၤလိာ်ကွဲဒၣ်န့ၣ်လီၤ. ဘၣ်မနုၤဃိလၢပတဲဒ်န့ၣ်လဲၣ်န့ၣ် ပယီၤအသုးသ့ၣ်တဖၣ်န့ၣ် အဝဲခဲအံၤန့ၣ် လၢကမၤဒၣ်ရွေးကောက်ပွဲအဃိသတးဒီး ကမၤဒၣ်ရွေးကောက်ပွဲအဃိသတးဒီး အဝဲန့ၣ်န့ၣ် ဂဲၤလိာ်ကွဲဒၣ်ထံရူၢ်ကီၢ်သဲးဒ်လီၤ. အဝဲဖဲ December ထီၣ် 1 သီအနံၤန့ၣ် တၢ်ကစီၣ်န့ၣ် ပဟံးန့ၢ်အီၤလၢ အ့ရၣ်ဝတံၣ်အပူၤန့ၣ်လီၤ. အဝဲကွဲးဒၣ်လၢ ခီဖျိလၢရွေးကောက်ပွဲဘူးထီၣ်အဃိသတးဒီး ဟ့ၣ်ဝဲဒၣ်ပှၤတၢ်ခွဲးတၢ်ယာ် လၢအဝဲန့ၣ်န့ၣ် ကဘၣ်အိၣ်ဝဲဒၣ်လၢရွေးကောက်ပွဲ ခီပညီအပူၤ အဃိသတးဒီးဘၣ်တၢ်ပျၢ်ထီၣ်အီၤန့ၣ်လီၤ. ဘၣ်မနုၤဃိတၢ်ပျၢ်ထီၣ်အီၤလဲၣ်န့ၣ် အဝဲသ့ၣ်တဖၣ်န့ၣ် ဒ်သိးပှၤမၤကမၣ်ဝဲဒၣ် ပုဒ်မ 505 မ့ၢ်ဂ့ၤ, ဒီးပှၤလၢပကတဲလၢ နံၣ်ခူၣ်ငါမ့ၢ်ဂ့ၤ, နံၣ်ခူၣ်တ့ၢ်, ခီပညီန့ၣ် ဒ်သိးအဝဲန့ၣ် ပှၤနဲၣ်ငါဒီးပိာ်ကမူမ့ၢ်ဂ့ၤန့ၣ် ကလုာ်ကလုာ်န့ၣ် အဝဲသ့ၣ်တဖၣ်န့ၣ် တၢ်ထီၣ်ဝဲဒၣ်, ဒီးဖဲလၢအဝဲန့ၣ်န့ၣ် တၢ်ထီၣ်ဝဲဒၣ်အဆၢကတီၢ်ဒီး ပှၤလၢဘၣ်ထီၣ်ဝဲဒၣ် 2 နံၣ်တနီၤ 3 နံၣ်တနီၤလံ, ဝံၤဒီးဆၢကတီၢ်ခဲအံၤန့ၣ် အဝဲမ့ၢ်တၢ်ခွဲးတၢ်ယာ်လၢအဂီၢ်, ဒီးအဲၣ်ဒိးဂဲၤလိာ်ကွဲဝဲဒၣ်လၢထံရူၢ်ကီၢ်သဲး, အဃိသတးန့ၣ်န့ၣ် အဝဲ မၤဟးဂီၤကွံာ်ဝဲဒၣ် တၢ်ဖီၣ်တၢ်စၢဝဲန့ၣ်ဒီး အဝဲဆှၢနုာ်ဝဲဒၣ် အပှၤဆူ ပကတဲလဲၣ်န့ၣ် ဆှၢလီၤဝဲဒၣ်အပှၤဆူ ပျၢ်လီၤကွံာ်ဝဲဒၣ်လၢပှၤလၢအအိၣ်လၢထီၣ်အိၣ်တြၢ်ပူၤသ့ၣ်တဖၣ်န့ၣ်လီၤန့ၣ် တၢ်ကစီၣ်ဟးထီၣ်ဝဲဒၣ်လီၤ. ဒီးထံရူၢ်ကီၢ်သဲးအတၢ်ဖံးတၢ်မၤလၢ ပှၤမၤဝဲ ခဲအံၤန့ၣ် ပၣ်တံၣ်အိၣ်ထါ USDP ပၣ်တံၣ်အိၣ်ထါန့ၣ် စံးဒၣ်လၢ ရွေးကောက်ပွဲတဘျီလၢ်လၢ်န့ၣ် ပှၤလၢမ့ၢ်တမၤသကိးဒီးသုးန့ၣ် တစိၢ်ဖိန့ၣ်ကလီၤပှီၢ်ဝံၤလီၤန့ၣ် အဝဲတဲဖျါဝဲဒၣ်တၢ်ကစီၣ်န့ၣ်လီၤ. အဃိသတးဒီးမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးကိးဂၤဒဲးမ့ၢ်နီၤ. ခဲအံၤန့ၣ် ပယီၤန့ၣ် သူဒၣ်သုးမီၤစိရိၤအတၢ်စိတၢ်ကမီၤ, အဃိသတးန့ၣ် နမ့ၢ်တပာ်ဃုာ်လၢသုးအကျါဘၣ်န့ၣ် တမ့ၢ်လၢနတၢ်ခွဲးတၢ်ယာ်ကအိၣ်ဘၣ်, ဒီးကလုာ်ဒူၣ်ဖိစ့ၢ်ကီးန့ၣ် အစုကဝဲၤမ့ၢ်တအိၣ်ဘၣ်သၢပျၢၤန့ၣ် တမ့ၢ်လၢပှၤကဟ့ၣ်အီၤတၢ်ခွဲးတၢ်ယာ်ဘၣ်န့ၣ် အဝဲမ့ၢ်တၢ်တခါလၢအဖျူဖျူဖျါဖျါ ဆှံဆှံပျီပျီန့ၣ်လီၤန့ၣ် အဝဲတၢ်လၢပအဲၣ်ဒိးဒုးသ့ၣ်ညါ ပုၢ်ဝဲၢ်မိၢ်ပၢ်သရၣ်သမါ ခိၣ်နၢ် ခဲလၢာ်ခဲဆ့န့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ခိၣ်နၢ်ဂၤဒဲးတက့ၢ်. ဆၢမုၢ်လၢ်လၢသုကအိၣ်ဆူၣ်အိၣ်ချ့န့ၣ်လီၤ. တၢ်ဘျုး.